နံၣ်ယဲနီၤ ယမိၢ်ဟဲလီၤအိၣ်ယၤနီၤ. မ့ၢ်ဂၤန့ၣ် ကဝၤယနီၤနီၤ, ဖဲယဲယမိၢ်ဟဲလီၤအိၣ်ယၤဝဲဟဲကၠီၤတၢ်အါ, စဘျုးစၢ်နီၤ ပကဟဲကွၢ်စ့ၢ်ကီးနီၤ ဟဲကၠီၤအံၤမုၢ်တၢ်လဲၣ်လဲၣ်. Hello guys, today my mommy is coming to Chiang Mai, so she have bring something from jungle to us. So let's see together what she have bring to us. Okay, let's see together. Wow, အတၢ်လီၤအံၤ စဘၣ်ဒီး စဘၣ်ဒီးလၢပှၢ်ပူၤဧါ, လၢမဲာ် လၢကစၢၢ်, ကမီၤ, အလၢမဲာ်ဂၤန့ၣ် ယဖိမီၤ, wow, ယကကွၢ်ဒီးတထံၣ် ဆီလီၤကၠီၤယီၤ ကဲလီၤ, ယမါကၠီလီၤကၠီထံနီၤ, ဟဲ ပကဲကွၢ်စ့ၢ်ကီး, wow, တၢ်လီၤ ကဲမၤကီ, ပှၤကိးလၢပှၤကညီလၢတၢ်လီၤကီဘၣ် ယခါနၤလီၤ. ကနဲကၠီ, ကနဲကၠီလၢကစၢၢ်ခိၣ်နီၤ, ယခါနၤလီၤ, ဘီၣ်, ဘီၣ်နီၤ, ယခါကု, ကုနီၤ, ကုန့ၣ်, ကုခဲန့ၣ် အဟၢဖးဝဲနီၤ, ဝဲဝဲ, အဆဲးဝဲ အမၤချံ, အဆဲးခဲဝဲ အမၤချံဝဲ, ကုခဲန့ၣ် အစုန့ၣ်မ့ၢ်လၢ ပာ်ဟၢမံၤန့ၣ်နီၤ, ဝဲမၤချံဝဲ, wow, ကဲမး, wow, ဟီၣ်ဘီ, စ့ၢ်ကီး, စ့ၢ်ကီးစး, ယခါကုလၢ, ကုစံစိ, မနၤ, မနၤန့ၣ်တၢ်လဲၣ် စဘၣ်နီၤ, စဘၣ်နီၤန့ၣ် ပှၤကညီန့ၣ် အကိးလီၤဆဲး, မ့ၢ်တၢ်ပှၤပိလၢကံၢ်မဲပူၤ ပကဲပှၤကညီကျဲ ပကိးလၢစဘၣ်နီၤ, စဘၣ်နီၤ, မ့ၢ်ခါန့ၣ် စမီကျဲ, အန့ၣ်ခါတၢ်လီၤ တၢ်ညၣ်လီၤ, ယခါကုကွၢ်, ကုကွၢ်, ကုကွၢ်ကဒုးဘဲလီၤ, ယကတဲန့ၢ်နၤနီၤ ယခါဟီၣ်ဘီက့ၤ ဒီးခဲနံၣ်န့ၣ် ယကတဲန့ၢ်နၤနီၤ ကုန့ၣ်အိၣ်ဝဲဒီဒူၣ်လီၤ, ကုန့ၣ် ယကန့ၢ်အီၣ်ဘၣ်ကုဒီဒူၣ်လီၤ, နန့ၣ်ဆါမဲာ်ဒိၣ်မးလီၤ, လၢနကုရၤဒ်မးန့ၣ်နီၤ လၢဧါန့ၣ်, ကုက့ၤနု, ကုရၤရၤယဲအံၤ, ထံကုဆဲးခဲနီၤအံၤ ပကအီၣ်ပအီၣ် နမ့ၢ်ပမ့ၢ်ဟၢဖးအီၤစဲန့ၣ် ပအီၣ်, ပအီၣ်စဲဒီလါ, ပအီၣ်စဲဒီလါနီၤ ဖးစံးနီၤ ဝါ ပကဟဲကွၢ်တခါန့ၣ်, အမၤဖးယၤတမုာ်, ပကအီၣ်တလၢ်တလၢ်အဂီၢ်တန့ၣ်နီၤ, တဘျီတဘျီအဂီၢ်ဝဲ, ဖဲကုနီၤ ကဲကုဂီၤနီၤတခဲ, ကုဂီၤ မ့ၢ်တၢ်အံၤခါန့ၣ် ကုကွၢ်ဟၢနီၤ, ခါန့ၣ်ကုလၢအတမၤန့ၣ်, ကမၤစးဒ်နီၤ, ခါကုကွၢ် အိၣ်ဝဲဒီဒူၣ်, အိၣ်ဝဲဒီဒူၣ်နီၤ တၢ်ဘျုးတၢ်ဖှိၣ်ဒိၣ်မးလီၤ, န့ၣ်ယနီၢ်န့ၣ် အဝဲန့ၣ်ဟဲ မၤလီၤဝဲလံ ကီၢ်အစးတကဲနီၤ ကဲစးတဝဲတၢ်မူအီၣ်ဒီစးစးနီၤ ဒီးဝဲဘဲ အမံၤလံနၤ, မံၤလံ, ကုကွၢ်နီၤ, ထံအဘိၣ်ဒီးဖဲနီၤ, တၢ်ဆါမဲာ်ပူၤ တၢ်ခဲကကွၢ်ဒ်စ့ၢ်နီၤ, ယကကဲဟဲအီၣ်ဒီးကဲမၤကီၢ်န့ၣ်နီၤ, ကဲတၢ်ဆါတခါန့ၣ် လၢယပာ်ဆူၣ်ဒၣ်ဝဲနီၤ ယကဟဲအီၣ်ဒီးအဆါဒိၣ်ဒိၣ်ဒိၣ်ယဲ, အံၤ ယကခွဲးလီၤဖးအီၤ, စံးဂ့ၤတဂ့ၤတယဲ ဒိၣ်ဖျါနီၤ အခါန့ၣ် အလွဲၢ်လၢ ပကဟဲအီၣ်ဒီးစ့ၢ်ကီး, အလွဲၢ်ဂီၤဃီ, ကဆွဲလီၤတၢ်တၢ်ဒံးကိး, ဆၢဆၢဆၢလီၤ, ဆၢလီၤ, အဝဲစံးကဲပစုဒ့, အလွဲၢ်ဂ့ၤလီၤနီၤ. ခဲတနံၤညါန့ၣ်ဒုး ပမဲာ်ဆှးန့ၣ် ဃါမုၢ်ဃါဆံးလၢမး အံၤန့ၣ်ဒုး တၢ် present ပကိးလၢဒၣ်လဲာ် ของฝาก လၢကစၢၢ်ခိၣ်နီၤ, အါဒိၣ်မးလီၤနီၤ တနံၤညါကမိၣ်ဟဲအိၣ်နၤနီၤ, ဒီး မ့ၢ်ခဲခီတချံဘျဲၣ် ယကဟဲမၤအီၤက့ၤနၤနီၤ တၢ်အီၣ်လၢကစၢၢ်ကွၢ် ယမိၣ်ဟဲဆှၢလီၤယၤခါန့ၣ် ပကဟဲမၤအီၤစ့ၢ်ကီးနီၤဒီး ဟဲအီၣ်စ့ၢ်ကီးနီၤ, တၢ်ဘျုး.